ဆူချ့ကိးဂၤဒဲးဧါ, တနံၤညါအံၤန့ၣ် လါအ့ဖြ့ၣ်အသီ 30 လံနီၤ, 2021 နီၤ, မ့ၢ်ဝဲဒၣ် Friday မုၢ်ဖီဖး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤန့ၣ် ယအဲၣ်ဒိး live ဝဲဒၣ်စဲၤခံတစဲးနီၤ, ဘၣ်မနုၤဃိလၢအဝဲန့ၣ် ဟံၣ်ဖိဃီဖိလၢအအိၣ်ဝဲဒၣ်လၢမၤစၢၤဖဲအံၤသ့ၣ်တဖၣ်စ့ၢ်ကီးနီၤ, အဝဲသ့ၣ်ဟဲဟ့ၣ်ဝဲဒၣ်တိၢ်မၤဘူၣ်လၢတၢ်ကမၤစၢၤက့ၤဝဲဒၣ်သိၣ်ဒူနီၤ, ဒီးအဝဲန့ၣ်လၢအဘၣ်ဒိဘၣ်ထံးမ့ၢ်ဂ့ၤနီၤ, လၢအဟ့ၣ်လီၤသးသမူမ့ၢ်ဂ့ၤနီၤ, အဃိသတးန့ၣ်နီၤ တၢ်ဆၢကတီၢ်လဲၤတံာ်တာ်ကွံာ်တစဲး, ဒီးတဟါညါအံၤန့ၣ်နီၤ ပကလဲၤဝဲဒၣ်လၢတၢ်ကစီၣ်နီၤ လီၤဆီသ့ၣ်တဖၣ်, ဒီးအဆိကတၢၢ်န့ၣ်နီၤ ကပာ်ဖျါထီၣ်ဝဲဒၣ်ထံဂုၤကီၢ်ဂၤတၢ်ကစီၣ်နီၤ, ဒီးတၢ်ကစီၣ်ဟူထီၣ်သါလီၤတနံၤညါအံၤန့ၣ်နီၤ လၢကီၢ်အံၣ်စရ့လးန့ၣ်နီၤ အဝဲသ့ၣ်မၤဝဲဒၣ်နီၤ တၢ်ဘူၣ်တၢ်ဘါနီၤ အမူအပွဲအိၣ်တခါနီၤ, ဘျီဒ်န့ၣ် ပတဲတၢ်လဲၣ် တၢ်လီၢ်န့ၣ်နီၤ ကသံၣ်တလၢတၢ်န့ၣ်မ့ၢ်နီၤ, ဘျီဒ်န့ၣ် ပှၤထီၣ်ယီၢ်လိာ်သးဟီနီၤ, တၢ်တၢ်န့ၣ်ကဲထီၣ်ဒီးပှၤသံဝဲဒၣ် 45 ဂၤမ့ၢ်နီၤ, လၢအဝဲန့ၣ် BBC န့ၣ် ပာ်ဖျါထီၣ်ဝဲဒၣ်ကွဲးဝဲဒၣ် 40 နာ်က့ လၢယက့ၤကွၢ်က့ၤဝဲဒၣ်လၢနီၤ Washington Post န့ၣ်နီၤ အဝဲသ့ၣ်ပာ်ထီၣ်ဝဲဒၣ်လၢခံတစဲးနီၤ, အဃိန့ၣ် ဘၣ်ဝဲအါထီၣ်ဝဲဒၣ်တၢ်ကစီၣ်နီၤ, ပှၤသံဝဲဒၣ် 45 ဂၤညါနီၤ, ဒီးတၢ်ကစီၣ်ဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်ဒ်အံၤနီၤ, တဲဝဲဒၣ်လၢနီၤ လၢဝ့ၢ်ယရူၤၡလ့ၣ်နီၤ အဝဲသ့ၣ်မၤဝဲဒၣ်နီၤ Lag BaOmer နီၤ, အကဲဝဲဒၣ် တၢ်အဝဲန့ၣ် တၢ်ဘူၣ်တၢ်ဘါအမူအပွဲတခါနီၤ, ဒီးအမ့ၢ်ဝဲဒၣ်မုၢ်နံၤတနံၤလၢပတဲတၢ်လဲၣ် အကြၢးလၢပှၤကိးဂၤဒဲးကသးဖှံကတၢၢ်မ့ၢ်နီၤ, အဝဲန့ၣ် မုၢ်နံၤဝဲအံၤန့ၣ်နီၤ အဝဲသ့ၣ်မ့ၢ်ဝဲဒၣ်ပှၤကိးဂၤဒဲးဟဲသူၣ်ဖှံသးညီဝဲဒၣ်နီၤ, ဒီးအါတက့ၢ်နီၤ ပှၤအံၣ်စရ့လးဖိလၢအကဲဒၣ် Orthodox နီၤ Orthodox community သ့ၣ်တဖၣ်နီၤ အဝဲသ့ၣ်မၤဝဲဒၣ် mass celebration မ့ၢ်နီၤ, စံးတၢ်န့ၣ် ပှၤဟဲဒီဒူၣ်ဒီထၢနီၤ လၢကမၤဝဲဒၣ် celebration ဝဲအံၤနီၤ, ဒီးတၢ်မၤဝဲဒၣ်မူတဘျီညါအံၤန့ၣ်နီၤ တၢ်မၤဝဲဒၣ်လၢကစၢၢ်တဖျၢၣ်လၢအမံၤမ့ၢ်ဝဲဒၣ် Mount Meron နီၤ, Mount Meron ကစၢၢ်ခီၣ်ထံးဒၣ်ဝဲနီၤ, ကိးနံၤဒဲးန့ၣ်နီၤ အဝဲန့ၣ် ပှၤမၤဝဲဒၣ်မူဧိၤပွဲဧိၤတခါဝဲအံၤ လၢကစၢၢ်ဖျၢၣ်ဝဲန့ၣ်အခီၣ်ထံးနီၤ, ဒီးပှၤဟဲဝဲဒၣ်အါအါဂီၢ်ဂီၢ်နီၤ, ဒီးတဘျီညါအံၤနီၤ လီၤဆီဒၣ်တနံၤညါအံၤတၢ်ကဲထီၣ်န့ၣ်နီၤ တၢ်ကဲထီၣ်န့ၣ်နီၤ တဲဒၣ်ပှၤသံဝဲဒၣ် 45 ဂၤထဲန့ၣ်ညါနီၤ, ပှၤသံဝဲဒၣ် 45 ဂၤညါနီၤ, ဒီးအဝဲန့ၣ် ကီၢ်အံၣ်စရ့လးဒၣ်ဝဲ အကိတိာ်ခိၣ်ကျၢၢ်မ့ၢ်နီၤ Benjamin Netanyahu ဒၣ်ဝဲနီၤ အဝဲနီၢ်ကစၢ်ဒၣ်ဝဲ လဲၤဝဲဒၣ်လၢတၢ်ကဲထီၣ်သးတၢ်လီၢ်နီၤ, ဒီးတဲဒၣ်လၢမုၢ်အိၣ်ဘှံးနံၤနီၤ မုၢ်အိၣ်ဘှံးနံၤ Saturday လၢမုၢ်နံၤလၢကဟဲန့ၣ် sorry Sunday နီၤ, အဝဲန့ၣ် Sunday န့ၣ် ကပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ်နီၤ တၢ်သးအုးအမုၢ်နံၤနီၤ လၢထံကီၢ်ဒီဘ့ၣ်တၢ်သးအုးအမုၢ်နံၤနီၤ, ဒီးတဲဒၣ် မုၢ်အိၣ်ပွဲဧိၤတခါန့ၣ်နီၤ အဝဲသ့ၣ်မၤဝဲဒၣ်ဒီနၤမ့ၢ်နီၤ, ဒီနၤဘျီဒ်န့ၣ်နီၤ ပှၤယူဒၤဖိလၢအကဲဒၣ် Orthodox သ့ၣ်တဖၣ်လၢအကထိသ့ၣ်တဖၣ်န့ၣ် အဝဲသ့ၣ်ဟဲထီၣ်ဝဲဒၣ်နီၤ မုၢ်အိၣ်ပွဲဧိၤတခါဝဲအံၤနီၤ, ဒီးတဲဒၣ်မုၢ်အိၣ်ပွဲဧိၤတခါဝဲအံၤန့ၣ်နီၤ လၢ coronavirus တၢ်ဆါလီၤဝံၤအလီၢ်ခံန့ၣ် ကဲဒၣ်မုၢ်ပွဲတခါလၢအဝဲသ့ၣ်မၤဝဲဒၣ်လၢ publicly နီၤ ပှၤဟဲဝဲဒၣ်အါအါဂီၢ်ဂီၢ်မ့ၢ်နီၤ, လၢအပူၤကွံာ်န့ၣ် အံၣ်စရ့လးန့ၣ်စ့ၢ်ကီး အဝဲသ့ၣ်မၤဝဲဒၣ် တၢ်ဘျၢဃံးဒိၣ်မးနီၤ ဘၣ်ဃးဒၣ်လၢ coronavirus တၢ်ဆူးတၢ်ဆါလီၤအဆၢကတီၢ်, ဘၣ်ဆၣ်ဒီးခဲခဲအံၤန့ၣ်နီၤ တၢ်ဆူးတၢ်ဆါလီၤဒ်လီၤ ပှၤသံဝဲဒၣ်အါမးဒ်လီၤလၢအဝဲန့ၣ် Brazil သ့ၣ်မ့ၢ်ဂ့ၤဒီးကီၤလၤသူကီၢ်မ့ၢ် ဘၣ်ဆၣ်ဒီးအံၣ်စရ့လးန့ၣ် အဝဲသ့ၣ် population န့ၣ် အါတက့ၢ်ဒိးန့ၢ်ဘၣ်ဒၣ် vaccine နီၤ ကသံၣ်ဒီသဒၢကိးဂၤဒဲးဃၣ်ဃၣ်လံအဃိန့ၣ် အဝဲသ့ၣ်မၤဝဲဒၣ်မုၢ်အိၣ်ပွဲဧိၤဝဲအံၤလၢနီၤ ပှၤကိးဂၤဒဲးနီၤ လၢအဲၣ်ဒိးလဲၤထီၣ်ဟဲထီၣ်ဝဲဒၣ်န့ၣ်မ့ၢ်နီၤ, ဒီးလၢအဝဲန့ၣ်အခီၣ်ထံးန့ၣ်နီၤ ပှၤဒိးန့ၢ်ဘၣ်ဒၣ်တၢ်ကစီၣ်လၢနီၤ တၢ်သူၣ်ထီၣ်နီၤ တၢ်သူၣ်ထီၣ်လီၤပှီၢ်မ့ၢ်နီၤ, ဘၣ်ဆၣ်ဒီးလၢခံန့ၣ် တၢ်ကစီၣ်သန့ပာ်ဖျါထီၣ်က့ၤဝဲဒၣ်နီၤ လၢဂီၤခီတနၣ်ရံၣ်ထဲန့ၣ်နီၤ ပာ်ဖျါထီၣ်က့ၤဝဲဒၣ်နီၤ တၢ်ကစီၣ်သန့တဲဝဲဒၣ်လၢနီၤ မၤဝဲဒၣ်မူပွဲတခါအံၤဒီးပှၤလဲၤဒၣ်ဒီဒူၣ်ဒီထၢနီၤ, ဒီးဘၣ်ဝဲဒၣ်လၢအကဟဲက့ၤမ့ၢ်နီၤ, ဒီးကျဲလၢပှၤဟဲက့ၤလီၤတၢ်န့ၣ်သ့ၣ်န့ၣ်အံၤ, ဒီးကတံၢ်ဒိၣ်မးဒီး ပှၤကတံၢ်ဒီးပှၤဝဲန့ၣ်ထီၣ်လိာ်သးကန့ၣ်နီၤ, ဘျီဒ်န့ၣ် ဟဲက့ၤလီၤဒၣ်ဃီလိာ်န့ၣ် ဒ်သိးပှၤလီၤဃံၤနီၤ, မ့ၢ်ပှၤကလီၤဃံၤတဂၤဒီးလီၤဃံၤပိာ်အခံကန့ၣ်ဒီး ပှၤလီၤဃံၤအီၤန့ၣ် ပှၤထီၣ်ယီၢ်ဘၣ်လိာ်သးကန့ၣ်နီၤ, ထီၣ်ယီၢ်ဘၣ်လိာ်သးကန့ၣ်နီၤ, လၢတၢ်န့ၣ်အဃိန့ၣ်နီၤ တၢ်ဝဲအံၤန့ၣ် ကဲထီၣ်ဝဲဒၣ်ဒ်န့ၣ်နီၤ, ဒီးလၢအကဲထီၣ်ဝဲဒၣ်လၢအစဲးကၢ်တီၢ်ပူၤလီၤနီၤ, တၢ်ကဲထီၣ်ဝဲဒၣ်ဒ်ဒ်အံၤန့ၣ်နီၤ ဒီးမ့ၢ်ဝဲဒၣ်တၢ်သးအုးဒိၣ်မးနီၤ, တဘျီဃီန့ၣ်နီၤ လၢတၢ်လီၢ်ဖဲန့ၣ်နီၤ အဝဲန့ၣ် ပတဲ ပှၤလၢအကဲဒၣ်ဒ်သိးဆူၣ်ချ့ပှၤမၤတၢ်ဖိနီၤ nurse သ့ၣ်မတၤသ့ၣ်နီၤ, အဝဲသ့ၣ် first responder သ့ၣ်လဲၤဝဲဒၣ်နီၤ. အဃိသတးန့ၣ် ပှၤတနီၤနီၤလၢအအိၣ်လၢပှၤအါမ့ၢ်နီၤ တနီၤနီၤဒ်န့ၣ် တသ့ၣ်ညါဘၣ်တၢ်မနုၤကဲထီၣ်လဲၣ်နီၤ. ဒီးထံၣ်ဘၣ်န့ၣ်န့ၣ်နီၤ အဝဲန့ၣ်တယာ်ဝဲကဘၣ်မ့ၢ်လီၤတၢ်ကဲထီၣ်ဝဲဒၣ်တမံၤမံၤလီၤနီၤ. ဒီးဘၣ်ဃးဝဲဒၣ်လၢအဝဲန့ၣ် ပှၤသံဝဲဒၣ် 45 ဂၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်သးအုးဖးဒိၣ်အဃိသတးန့ၣ်နီၤ President Joe Biden စ့ၢ်ကီးနီၤ အဝဲ ကိးဝဲဒၣ် အံၣ်စရ့လးအကိတိာ်ခိၣ်ကျၢၢ် Netanyahu ဒီးအဝဲန့ၣ် တဲပျးဒၣ်နီၤ ပဝဲကီၢ်အမဲရကၤဖိသ့ၣ်တဖၣ်နီၤ ဆၢထၢၣ်သကိးဝဲဒၣ်ပှၤအံၣ်စရ့လးဖိနီၤ ပမ့ၢ်ဝဲဒၣ်ထံကီၢ်ခံဘ့ၣ်လၢနီၤ အဘၣ်ထွဲလိာ်သးဒီးဟံၣ်ဖိဃီဖိတၢ်စူၢ်တၢ်နာ်ဒီးအဝဲန့ၣ် တၢ်ရ့လိာ်သးဒီးတၢ်စံၣ်စိၤနီၤ. အဃိသတးန့ၣ် အဝဲ ဒုးသ့ၣ်ညါဝဲဒၣ်လၢနီၤ အမဲရကၤဖိနီၤ အခၢၣ်စးမ့ၢ်နီၤ သးအုးခုစ့ၢ်ကီးဝဲဒၣ်လၢတၢ်ကဲထီၣ်ဝဲဒၣ်လၢ ကီၢ်အံၣ်စရ့လးအဝဲအံၤနီၤ. ဒီးတၢ်ကဲထီၣ်သးန့ၣ်နီၤ လၢဂီၤခီ 1 နၣ်ရံၣ်ဖဲန့ၣ်နီၤ တဲဒၣ်ပှၤစးထီၣ်က့ၤနီၤ လဲၤထီၣ်က့ၤလီၤနီၤ လၢကဟးထီၣ်ကန့ၣ် ဘျီဒ်န့ၣ် တၢ်လီၢ်အံၤနီၤ ပှၤယီၢ်ဘၣ်လိာ်သးနီၤ ကဲထီၣ်ဝဲဒၣ်ဒ်န့ၣ် ဒီးပှၤတဂၤလၢနီၤ အဝဲန့ၣ် တၢ်ကဲထီၣ်အခါအဝဲအိၣ်ဝဲဒၣ်လၢဖဲန့ၣ်လၢအမ့ၢ်ဒၣ် Avigdor Heyud ဒၣ်ဝဲနီၤ အဝဲက့ၤတဲပျးက့ၤဝဲဒၣ်နီၤ က့ၤတဲပျးက့ၤဝဲဒၣ်လၢနီၤ အဝဲဒၣ်အဖိခွါနီၤ အနံၣ် 11 တဂၤဒီး 13 နံၣ်တဂၤန့ၣ်နီၤ ကတံာ်တ့ၢ်ဝဲဒၣ်လၢပှၤကမျၢၢ်အကျါမ့ၢ်နီၤ ကတံာ်ထီၣ်ဝဲဒၣ် ဒီးတဲဒၣ်သးဖိခွါကိးပသူထီၣ်ဝဲဒၣ်နီၤ အဝဲန့ၣ် ယကသံလီၤနီၤ ယကသံလီၤနီၤ အဝဲန့ၣ်တဲပျးလီၤဝဲဒၣ်လၢ Israel TV ပူၤနီၤ ဘျီဒ်န့ၣ် ပၢၤကီၢ်ကျဲးစၢးမၤစၢၤဝဲဒၣ်နီၤ ပၢၤကီၢ်ကျဲးစၢးမၤစၢၤဝဲဒၣ်နီၤ ဘၣ်ဆၣ်ဒီးတဲဒၣ်အဝဲထံၣ်ဒၣ်နီၤ ပၢၤကီၢ်ဝဲန့ၣ် ပတဲတၢ်လဲၣ် ဟီၣ်မ့ၢ်နီၤ ဟီၣ်ဘျီဒ်န့ၣ်နီၤ ကိးပသူအန့ၣ်နီၤ အဝဲန့ၣ် သးကွၢ်အန့ၣ်န့ၣ်နီၤ သးနၢ်ပၢၢ်ဝဲဒၣ်လၢနီၤ တၢ်အိၣ်သးမ့ၢ်နီၤ အဝဲန့ၣ် ပှၤလၢ တၢ်ကဲထီၣ်သးဒီးအီၤနီၤ လၢတၢ်ကဲထီၣ်ဆၢကတီၢ်အိၣ်ဝဲဖဲန့ၣ်နီၤ အသးနံၣ် 36 နံၣ်ဒၣ်ဝဲနီၤ အဝဲက့ၤတဲပျးက့ၤဝဲဒီးအနီၢ်ကစၢ်ဝဲစ့ၢ်ကီးနီၤ တဲဒၣ်လၢ အခီၣ်လၢခံစ့ၢ်ကီး ပတဲတၢ်လဲၣ် အခီၣ်ဒ့လၢအဖီလာ်ကုၢ်န့ၣ်ယၤ ကၢ်စ့ၢ်ကီးဒီးအဃံ အဂုာ်ဃံစ့ၢ်ကီးကၢ်နီၤ ခီဖျိလၢပှၤထီၣ်ယီၢ်ဘၣ်နီၤ ဒီးအဝဲန့ၣ် တစှၤနၣ်ရံၣ်ဝံၤအလီၢ်ခံန့ၣ်နီၤ လၢတၢ်ဆါဟံၣ်န့ၣ်နီၤ ပှၤတဲပျးလၢအဝဲအဖိခွါအသးနံၣ်နီၤ အဖိခွါလၢအနံၣ် 10 ဖိတဂၤဒီးဝဲသံနီၤ လၢပှၤထီၣ်ယီၢ်ဘၣ်မ့ၢ်နီၤ ဖိခွါဒီးဝဲသံနီၤ ဒီး မူပှဲၤအိၣ်တခါအံၤန့ၣ်နီၤ တဲဒၣ်လၢ တနံၣ်ညါအံၤန့ၣ်နီၤ ပှၤလဲၤထီၣ်ဝဲဒၣ်န့ၣ် ကအိၣ်ဝဲဒၣ်တကလီၢ်ညါနီၤ ပှၤလဲၤထီၣ်ဝဲဒၣ်မူပှဲၤတခါအံၤန့ၣ် ကအိၣ်ဝဲဒၣ်တကလီၢ်ညါနီၤ ဒီးပှၤဝဲန့ၣ် ညီနုၢ်န့ၣ် မူပှဲၤတခါအံၤအမၤဝဲဒၣ်ဒ်လဲၣ်နီၤ အဒွဲၣ်ဝဲဒၣ်ဒ်သိး အကုၢ်ထီၣ်ဝဲဒၣ်မ့ၣ်အူမ့ၢ်နီၤ bonfire မ့ၢ်နီၤ ဒ်သိးခရံာ်အိၣ်ဖျဲၣ်အဆၢကတီၢ် ပှၤကုၢ်ထီၣ်ဝဲဒၣ်မ့ၣ်အူဒီးပှၤဆ့ၣ်နီၤကဝီၤဒ်န့ၣ်အပှဲၤစးမ့ၢ်နီၤ အဝဲသ့ၣ်မၤဝဲဒၣ် bonfire ဘျီဒ်န့ၣ် တၢ်ဂဲၤကလံၣ်နီၤ ဒီးတၢ်အီၣ်သကိးနီၤ အဝဲသ့ၣ်နီၤ မၤဝဲဒၣ်ဒ်န့ၣ်နီၤ ဒီး video လၢအဝဲန့ၣ်အပာ်ဖျါထီၣ်ဝဲဒၣ်လၢ video footage နီၤ video ပာ်ဖျါထီၣ်ဝဲဒၣ်နီၤ ပှၤဝဲန့ၣ် ပှၤအါဂီၢ်ဂီၢ်မ့ၢ်နီၤ ကတံာ်မးမ့ၢ်နီၤ ကတံာ်မးနီၤ ဘျီဒ်န့ၣ် ကဲဝဲဒၣ်ဒ်သိး ပလံးစ့ၢ်ကီးပာ်ဃာ်ဒၣ် barricade နီၤ ဒ်သိးအဝဲန့ၣ် တၢ်တြီဃာ်တၢ်ကန့ၣ်နီၤ လၢတၢ်န့ၣ်အဃိပှၤတနီၤနီၤန့ၣ်နီၤ အဝဲသ့ၣ် ကဒူးကဒ့ၣ်ဝဲဒၣ်လၢပဒိၣ်အလိၤလၢအဝဲသ့ၣ်တဟံးမူဒါမူနီၣ်ဘၣ်နီၤ ဒီးအဝဲန့ၣ်တၢ်ကဲထီၣ်ဝဲဒၣ်ဒ်န့ၣ်နီၤ တဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်နီၤ အမူဒါအိၣ်ဝဲဒၣ်နီၤ လၢတၢ်ကဲထီၣ်ဝဲဒၣ်ဒ်အံၤအဃိနီၤ အဝဲန့ၣ်တဲပျးဒၣ်နီၤ ဒီးပှၤသံဝဲဒၣ် 45 ဂၤနီၤ ဒီးပှၤဘၣ်ဒိစ့ၢ်ကီးနီၤ အိၣ်ဝဲဒၣ်အဝဲန့ၣ် ဒီဒူၣ်နီၤ ဒီးပှၤဘၣ်ဒိအကျါန့ၣ်နီၤ အဝဲန့ၣ် လွံၢ်ဂၤအီၤဒ်န့ၣ်နီၤ ဘၣ်ဒိဝဲဒၣ်နးနးကလဲာ်မ့ၢ်နီၤ နးနးကလဲာ်ဒီးပှၤလၢနီၤ အလီၤမၢ်ကန့ၣ်သ့ၣ်နီၤ အိၣ်ဒံးဝဲဒၣ်အဂၤ 40 ဒံးနီၤ ဒီးလၢအဝဲန့ၣ် Friday တၢ်ခံးဒၣ်ဝဲန့ၣ်နီၤ တၢ် ပတဲတၢ်လၢ identify ဝဲဒၣ် ပှၤလၢအဘၣ်ဒိကျါ ပှၤလၢအသံကျါ 32 ဂၤမ့ၢ်နီၤ မ့ၢ်ဒၣ်မတၤမတၤလဲၣ်နီၤ ဒ်န့ၣ်အသိးနီၤ လၢပှၤသံအကျါန့ၣ် ပာ်ဃုာ်စ့ၢ်ကီးဒၣ်ဖိသၣ်ပိာ်ခွါဖိ 9 နံၣ်တဂၤနီၤ ဒီး ပှၤဒီပုၢ်ဝဲၢ်ခွါဖိလၢအဝဲဒၣ် 12 နံၣ်တဂၤဒီး 14 နံၣ်တဂၤ ဒီးအဝဲန့ၣ်ပၢ်တဂၤလၢအကဲဒၣ် ဖိအိၣ်ဝဲဒၣ် 11 တဂၤတဂၤစ့ၢ်ကီးနီၤ အဝဲသံစ့ၢ်ကီးဝဲဒၣ် ဒီးလၢပှၤသံအကျါန့ၣ် ပာ်ဃုာ်စ့ၢ်ကီးဒၣ်ပှၤအမဲရကၤဖိနီၤ အမဲရကၤဖိအဝဲန့ၣ် တဘျုးဂၤ ပှၤတသ့ၣ်ညါလီၤတံၢ်ဘၣ် ဒီးပှၤ Canada ဖိခံဂၤနီၤ ဒီး Argentina ဖိစ့ၢ်ကီး ပာ်ဃုာ်စ့ၢ်ကီးဝဲဒၣ်လၢပှၤသံအကျါနီၤ ဒီးအဝဲန့ၣ် အဝဲသ့ၣ်ကမၤဝဲဒၣ် funeral လၢနီၤ မုၢ်ဖးဖီ မုၢ်လီၤနုာ်နီၤ အဝဲသ့ၣ်ဘၣ်ခိးဝဲဒၣ်လၢကမၤဝဲဒၣ် funeral အဝဲအဂီၢ်နီၤ ဒီးပှၤသံဝဲဒၣ်ဒီဒူၣ်ဝဲအံၤန့ၣ်နီၤ လၢခံထိ အဝဲန့ၣ် 2010 အပူၤဖဲန့ၣ်န့ၣ်နီၤ မ့ၣ်အူအီၣ်တၢ်တဘျီ ပှၤသံစ့ၢ်ကီးဝဲဒၣ် 44 ဂၤမ့ၢ်နီၤ. ဒီးအဝဲအံၤန့ၣ်နီၤ ပှၤသံန့ၣ်နီၤ အါဒိၣ်န့ၢ်ဒံးဝဲဒၣ်နီၤ လၢအဝဲန့ၣ် တၢ်ကဲထီၣ်သးလၢအဘူးကတၢၢ်လၢကီၢ်အံၣ်စရ့လးအပူၤနီၤ. အဃိသတးန့ၣ် မ့ၢ်ဝဲဒၣ်တၢ်လီၤသးအုးဒိၣ်မးနီၤ. အဝဲသ့ၣ်လဲၤလၢကသူၣ်ဖှံသးညီဝဲနီၤ ကသူၣ်ဖှံသးညီ ဒီးလဲၤမၤဝဲဒၣ်မူပွဲတခါအံၤန့ၣ်နီၤ တၢ်လီၢ်ဝဲန့ၣ်မ့ၢ်ဝဲဒၣ်လၢ မ့ၢ်ဝဲဒၣ်ကစၢၢ် တၢ်လီၢ်လၢပတဲတၢ်လဲၣ် ပှၤစီဆှံတဂၤမ့ၢ်နီၤ ပှၤစီဆှံဒ်သိးဝံကန့ၣ်နီၤ ဝံတဂၤသံဝဲဒၣ်အလီၢ်မ့ၢ်နီၤ သံဝဲဒၣ်အလီၢ်အဃိသတးန့ၣ် အဝဲသ့ၣ်လဲၤမၤဝဲဒၣ်နီၤ တၢ်ဘူၣ်တၢ်ဘါအမူပွဲဧိၤဝဲအံၤဒီး ယဆိကမိၣ် ယတဖၢနုာ်လီၤဘၣ်ဝဲန့ၣ် တၢ်ဂီၤတခါန့ၣ်ဘၣ်ခီ ယကမၤန့ၢ်ဝဲဒၣ်တၢ်ဂီၤတခါလၢအဝဲသ့ၣ်မၤဝဲဒၣ် bonfire မ့ၢ်နီၤ. ဒီးအဝဲအံၤန့ၣ်နီၤ ကဲဝဲဒၣ် ညီနုၢ်န့ၣ် အဝဲသ့ၣ်မၤမူမၤပွဲန့ၣ်ဒ်အံၤမ့ၢ်နီၤ အဝဲသ့ၣ်မၤဝဲဒၣ် bonfire ဒီးဂဲၤကလံၣ်နီၤ ဒီးအီၣ်သကိးတၢ်သ့ၣ်တဖၣ်သ့ၣ်မ့ၢ်နီၤ. ဘၣ်ဆၣ်ဒီးနီၤ တနံၤညါအံၤတၢ်ကဲထီၣ်ဝဲန့ၣ် မ့ၢ်စ့ၢ်ကီးဝဲဒၣ်တၢ်လီၤသးအုးဖးဒိၣ်နီၤ လၢအံၣ်စရ့လးဖိနီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂီၤတခါလၢပထံၣ်လၢအဘၣ်ထွဲဝဲဒၣ်လၢ တၢ်ကဲထီၣ်သးလၢတနံၤညါအံၤနီၤ လၢကီၢ်အံၣ်စရ့လး လၢအဝဲသ့ၣ်မၤဝဲဒၣ်မူပွဲနီၤ တၢ်ကတံာ်တလၢပှၤထီၣ်ယီၢ်ဘၣ်လိာ်သး ဒီးသံဝဲဒၣ် 45 ဂၤနီၤ. အါတက့ၢ်ဆိကမိၣ်သးပှၤထီၣ်ယီၢ်ဘၣ်န့ၣ် အဝဲသ့ၣ် အဃံကၢ်နီၤ အဃံကၢ်သ့ၣ်မတၤသ့ၣ်ဒီး ကသးတပၢၢ်လၢၤဘၣ်ကန့ၣ်မ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ်နီၤ တၢ်ကစီၣ်ဆူညါတခါလၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်နီၤ ကကဲထီၣ်ဝဲဒၣ်တၢ်ဂံၢ်တၢ်ဘါနီၤ လၢသူၣ်ဘီၣ်သးစၢ်သ့ၣ်တဖၣ်နီၤ လၢအဃုဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ်နီၤ. ဒီးတၢ်ကစီၣ်ဝဲအံၤန့ၣ်နီၤ တဲဒၣ်ပှၤ Nigeria သးစၢ်မုၣ်ဖိတဂၤနီၤ လၢအသးနံၣ်အိၣ်ဝဲဒၣ် 17 နံၣ်ဖိတဂၤနီၤ အကဲဝဲဒၣ်ပှၤ Nigeria မုၣ်ဖိနီၤ အဒိးန့ၢ်ဘၣ်ဝဲဒၣ် scholarship နီၤ scholarship န့ၣ်နီၤ ပညာသင် အဝဲန့ၣ် ပယီၤကိးဒ်လဲၣ် ပညာသင်စယဲၢ်အသးပ့ၤနီၣ်လံနီၤ scholarship တခါန့ၣ်နီၤ စ့လၢအဝဲန့ၣ် တၢ်ကူၣ်ဘၣ်ကူၣ်သ့အဂီၢ်မ့ၢ်နီၤ လၢကီၢ်အမဲရကၤပူၤမ့ၢ်ဂ့ၤ ဒီး Canada ပူၤမ့ၢ်ဂ့ၤန့ၣ်နီၤ ခဲလၢာ်ခဲဆ့န့ၣ်နီၤ ယဲၢ်ကကွဲၢ်ဘျဲၣ်ညါနီၤ ယဲၢ်ကကွဲၢ်ဘျဲၣ်ညါနီၤ အဒိၣ်န့ၢ်ဒံးယဲၢ်ကကွဲၢ်ညါ အဃိသတးန့ၣ် ဆိကမိၣ်စၢ်ဝဲပှၤတဂၤလီၤ ဒိးန့ၢ်ဘၣ်ပသ့ scholarship တဘၢဘၢညါန့ၣ်နီၤ ဒီးဖဲဖဲအံၤန့ၣ်နီၤ တဲဝဲဒၣ်လၢ အဝဲန့ၣ်နီၤ မ့ၢ်ဝဲဒၣ်နီၤ ပှၤ Nigeria သးစၢ်မုၣ်ဖိတဂၤနီၤ ဒီးအဝဲဒိးန့ၢ်ဘၣ်ဝဲဒၣ် scholarship 19 ခါနီၤ လၢအလီၤလိၣ်ဝဲဒၣ်နီၤ dollar ယဲၢ်ကကွဲၢ်ဘျဲၣ်ညါနီၤ ဒီးအဝဲမံၤမ့ၢ်ဝဲဒၣ် Victoria Yinka Banjo နီၤ အသးနံၣ်ဝဲဒၣ် 17 နံၣ်ဒီး အဝဲဖျိထီၣ်ဝဲဒၣ် high school နီၤ ဒီးအဝဲန့ၣ်နီၤ မ့ၢ်စ့ၢ်ကီးပှၤတဂၤလၢအဖျဲးဝဲဒၣ်ဒိၣ်မးနီၤ ဒ်သိးနကဟဲထီၣ်ဝဲဒၣ်ကၠိလၢကီၢ်အမဲရကၤဝဲန့ၣ် နကဘၣ်ဒိးစဲဝဲဒၣ်နီၤ ကလၤဝါကျိာ်အသ့ဘျ့တၢ်ဒိးစဲတဖၣ်န့ၣ်ဒီးကီဒိၣ်မးနီၤ ဒီးအဝဲဒိးစဲန့ၣ်န့ၢ်ဝဲဒၣ်ခဲလၢာ်နီၤ တမ့ၢ်ဝဲဒၣ်လၢအဒိးစဲဝဲဒၣ်လၢ college ကၠိပတီၢ်မုၢ်သ့ၣ်တဖၣ်ဘၣ်နီၤ အဒိးစဲဝဲဒၣ်လၢ college ကၠိလၢအမံၤဟူသၣ်ဖျါဒ်သိး Cambridge နီၤ အဝဲန့ၣ် ဒ်န့ၣ်သ့ၣ်တဖၣ်နီၤ အဝဲန့ၢ်ဝဲဒၣ် A plus လဲၣ်လဲၣ်လီၤနီၤ အဃိသတးန့ၣ် အဝဲဖျဲးဒိၣ်မး ဒီးအဝဲဒိးန့ၢ်ဘၣ်ဝဲဒၣ် scholarship တခါအံၤနီၤ ဒီးအဝဲအမိၢ်ဒၣ်ဝဲက့ၤတဲဒၣ်မ့ၢ်နီၤ လၢအဖိမုၣ် အတၢ်မၤနၢၤဝဲအံၤမ့ၢ်နီၤ ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပှၤ Nigeria သးစၢ်သ့ၣ်တဖၣ်အဂီၢ်နီၤ အဃိသတးန့ၣ် အဝဲတဲဒၣ်မ့ၢ်နီၤ သး apply ဝဲဒၣ် scholarship နီၤ တဘျုးခါသးတဆိကမိၣ်မးလၢသးကန့ၢ်ဟဲမၤလိဘၣ်တၢ်ဖဲအံၤဘၣ် ဘၣ်ဆၣ်ဒီးနီၤ အဝဲကမၢကမၣ်ဝဲဒၣ်လၢအဒိးန့ၢ်ဘၣ်ဒၣ် scholarship 19 ခါ လီၤလိာ်ဝဲဒၣ်စ့ dollar ယဲၢ်ကကွဲၢ်ဘျဲၣ်ညါမ့ၢ်နီၤ အဃိသတးန့ၣ် အဝဲအိၣ် 17 နံၣ်ဒံးလီၤ ဒီးအဝဲတဲဒၣ်တၢ်မၤနၢၤဝဲအံၤန့ၣ်နီၤ မ့ၢ်ဝဲဒၣ်အဝဲအတၢ်ကျဲးစၢးသပှၢ်ပှၢ်နီၤ တဲဒၣ်အဝဲန့ၣ်နီၤ အဟံၣ်ဖိ လီၤဆီအမိၢ်ပၢ်ဒၣ်ဝဲနီၤ မိၢ်ပၢ်ဒၣ်ဝဲနီၤ ဆှၢအီၤ ဒီးအဝဲန့ၣ် ဃံးအီၤလၢတၢ်ကူၣ်ဘၣ်ကူၣ်သ့တဖၣ်နီၤ ဒီးအဝဲကျဲးစၢးဝဲအသိးန့ၣ်နီၤ အဝဲမ့ၢ်ဝဲဒၣ်ပှၤဖျဲးတဂၤနီၤ ဒီးအဝဲဒိးန့ၢ် scholarship ဒီဒူၣ်ဒီးခဲခဲအံၤန့ၣ်နီၤ တဲဒၣ်လၢအဝဲ tutor ဝဲဒၣ်မ့ၢ်နီၤ မၤလိဝဲဒၣ်ပှၤကလၤဝါကျိာ်မ့ၢ်ဂ့ၤ science မ့ၢ်ဂ့ၤ bio မ့ၢ် physics သ့ၣ်တဖၣ်မ့ၢ်ဂ့ၤနီၤ အဝဲသိၣ်လိဝဲဒၣ်လၢ radio ပူၤနီၤ အဃိသတးန့ၣ် ဘၣ်မနုၤဃိလၢယအဲၣ်ဒိးဟ့ၣ်ခီဟ့ၣ်နီၤလဲၣ်နီၤ ညီနုၢ်န့ၣ်နီၤ ပဝဲပှၤကညီသ့ၣ်တဖၣ်န့ၣ် ပဟဲဝဲဒၣ်လၢကီၢ်အမဲရကၤန့ၣ်နီၤ ပမ့ၢ်ထိၣ်သတြီၤဒီးကလုာ်ဂၤန့ၣ်နီၤ မ့ၢ်တၢ်သီသီဒ်လီၤနီၤ လၢပဟဲလၢဒဲကဝီၤသ့ၣ်တဖၣ်မ့ၢ်နီၤ ဒီးပှၤတနီၤနီၤလၢအမိၢ်ပၢ်အဝဲန့ၣ် ပှၤတနီၤနီၤလၢအကျဲးစၢးဝဲမ့ၢ်ဂ့ၤနီၤ ဒီးအဝဲန့ၣ် ဖျိထီၣ်ဝဲဒၣ် college ကၠိသ့ၣ်နီၤ ဒိးန့ၢ်ဘၣ်တၢ်လီၢ်ကပီၤသ့ၣ်အိၣ်အါမး ဘၣ်ဆၣ်ဒီးအိၣ်ဒံးဝဲဒၣ်အါမးလၢပပှၤကလုာ်အကျါတနီၤနီၤလၢနီၤ သးစၢ်သ့ၣ်တဖၣ်န့ၣ် အဝဲသ့ၣ်ဖျိအီၤကၠိအီၤဒ်န့ၣ်နီၤ မ့ၢ်ကဘၣ်ထီၣ် college ကၠိဧါ တထီၣ်ဘၣ်ဧါနီၤ အိၣ်ဝဲဒၣ်အါမးတနီၤနီၤန့ၣ် ဆိကမိၣ်ဝဲဒၣ်လၢနီၤ အမ့ၢ်ထီၣ် college ကၠိန့ၣ် အမၤဝဲဒၣ်တနၢၤဘၣ်နီၤ တနီၤနီၤဆိကမိၣ်ဝဲဒၣ်လၢ ကျိၣ်စ့တၢ်ဂ့ၢ်ကီနီၤ ကဘၣ်လီၤဒ်လဲၣ်အပှ့ၤဒိၣ်ဧါနီၤ ဒ်န့ၣ်သ့ၣ်တဖၣ် တနီၤနီၤဆိကမိၣ်ဝဲဒၣ်လၢအမ့ၢ်ထီၣ်န့ၣ် အမၤလံာ်တန့ၢ်ဘၣ်နီၤ အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါနီၤ တၢ်လၢအဝဲန့ၣ် ကီၢ်အမဲရကၤဝဲမ့ၢ်နီၤ တၢ်လၢအတကဲထီၣ်န့ၣ်တအိၣ်ဘၣ် အဲၣ်ဒိးစံးတၢ်န့ၣ် နသးမ့ၢ်ဆူၣ်န့ၣ် နမၤန့ၣ်ကဲထီၣ်သ့လီၤ အလိၣ်ဒၣ်နတၢ်သးဆူၣ်လီၤ နမ့ၢ်သးဆူၣ်န့ၣ် ကျဲအိၣ်လီၤနီၤ အဃိသတးန့ၣ် နမ့ၢ်သးဆူၣ်န့ၣ်ကျဲအိၣ်လီၤနီၤ အဃိသတးန့ၣ် ဘၣ်ဃးလၢကျိၣ်စ့တၢ်ဂ့ၢ်ကီတဖၣ်နီၤ နမ့ၢ်ကဲဝဲဒၣ်ပှၤလၢအဲၣ်ဒိးထီၣ်ဝဲဒၣ် college ကၠိဒီး နမိၢ်နပၢ်မ့ၢ်လီၤ ပှၤလၢအမၤတၢ်တဟဲနုာ်စှၤဒီး နတၢ်ဘၣ်ယိၣ်မ့ၢ်အိၣ်န့ၣ် ဃုသ့ၣ်ညါဝဲဒၣ် scholarship အဂ့ၢ် scholarship လၢအ free န့ၣ် အိၣ်ဒီဒူၣ်နီၤ ပှၤတနီၤနီၤတီထီၣ် scholarship န့ၣ် န့ၢ်ညါလၢအကလီၢ်သ့ၣ်တဖၣ်ညါနီၤ ဖျိထီၣ်ကၠိမးန့ၣ် သူတလၢာ်ဒံးဘၣ် အိၣ်ဒီဒူၣ်နီၤ အဃိသတးန့ၣ် scholarship န့ၣ်မ့ၢ်ဝဲဒၣ်ကျဲတဘိလၢနီၤ နက cover ဝဲဒၣ်နတၢ်လၢာ်ဘူၣ်လၢာ်စ့သ့ၣ်တဖၣ်နီၤ အဃိသတးန့ၣ် ဃုသ့ၣ်ညါ scholarship အဂ့ၢ်တီထီၣ်နီၤ နတီထီၣ်လၢ online ပူၤသ့ၣ်မတၤသ့ၣ်အိၣ်ဒီဒူၣ်နီၤ အဃိသတးန့ၣ် နကဘၣ်ဟ့ၣ်ဝဲဒၣ်တၢ်ဆၢကတီၢ် ဒီးနကဘၣ်ကျဲးစၢးတစဲးဖိမ့ၢ်နီၤ တမ့ၢ်လၢပှၤကမၤဝဲဒၣ်ဒ်သိး banana တကွံသးဝဲအဲၣ်လီၤနၤဘ့ၣ်ဒီး ထၢလၢထးခိၣ်ပူၤဘၣ်နီၤ တၢ်ခဲလၢာ်အိၣ်ဒီးတၢ်ကီတၢ်ခဲဘၣ်ဆၣ်နဘၣ်ကျဲးစၢး ခံထံၣ်တထံၣ်န့ၣ်နီၤ တၢ်လၢနမၤလိတၢ်လၢ college ကၠိန့ၣ် အကီခဲလၢာ်လီၤ အညီတအိၣ်နီတမံၤဘၣ်နီၤ အဃိသတးန့ၣ် ပထီၣ်ပှၤလၢအထီၣ်ဘၣ်ဝဲမ့ၢ်ဂ့ၤနီၤ ဖျိထီၣ်မ့ၢ်ဂ့ၤသ့ၣ်ညါလီၤနီၤ ပဘၣ်ကိးမံကိးဂဲၤနီၤ လံာ်သ့ၣ်ဘၣ်လူၤဃုသ့ၣ်ညါနီၤ ပလဲၤလၢပှၤကျါန့ၣ်နီၤ ပကဘၣ်ပာ်ဒူန့ၢ်ဆူၣ်ပသးနီၤ ဒ်သိးပတဲဒၣ်ကဘူၣ်နီၤ ပပျံၤတၢ်နာ်က့ ပာ်ဒူန့ၢ်ဆူၣ်ပသးနီၤ အဃိသတးန့ၣ် နမ့ၢ်သးလီန့ၣ်မၤနီၤ ဃုကျဲနီၤ တဘၣ်ဆိကမိၣ်လၢ ယစ့တအိၣ်ဘၣ် ယပျံၤတၢ် ဘျီဒ်န့ၣ် နမ့ၢ်ပတုာ်ဖဲန့ၣ်န့ၣ်ဝံၤလီၤနီၤ ပှၤကိးဂၤဒဲးပျံၤတၢ်လီၤနီၤ နမ့ၢ်တသ့ၣ်ညါဘၣ်န့ၣ် ပှၤကိးဂၤဒဲးပျံၤတၢ်လီၤ ပှၤကိးဂၤဒဲးကွၢ်ဆၢၣ်မဲာ်ကျိၣ်စ့တၢ်ဂ့ၢ်ကီလီၤ ဘၣ်ဆၣ်ဒီး နမ့ၢ်သးလီမၤန့ၣ် မၤစ့ၢ်ကီးဃုကျဲလၢ ဃုကျဲဒီးမၤတုၤအန့ၣ်မ့ၢ်နီၤ အဝဲန့ၣ် ယအဲၣ်ဒိးစံး ယအဲၣ်ဒိးဟ့ၣ်ဂံၢ်ဘါနီၤ ဒီးယအဲၣ်ဒိးဟ့ၣ် ဒုးဘျးစဲလၢတၢ်လဲၤခီဖျိတစဲးနီၤ ယဟဲလၢအမဲရကၤန့ၣ်နီၤ ယတကျၢၤဘၣ်နီၤ ယတဲကလၤဝါစ့ၢ်ကီးတဘူၣ်ဘၣ်နီၤ ပှၤဆိကမိၣ်လၢယတဲကလၤဝါဘၣ်ကီး ပှၤဆိကမိၣ်ဒီးယတဲကလၤဝါတဘၣ်ဘၣ် တဲတဘူၣ်ဘၣ်နီၤ ဘျီဒ်န့ၣ် ယဖျိထီၣ်ကၠိလၢအဝဲန့ၣ် ဒဲကဝီၤပူၤယိယိလီၤနီၤ တမၤလိဘၣ်တၢ်လၢကၠိဒိၣ်ကၠိထီလၢပတဲကၢ်လၢယိၤကီၢ်မနုၤမတၤဒ်န့ၣ်ဘၣ် ဘၣ်ဆၣ်ဒီးနီၤ ယသးလီထီၣ် college ကၠိနီၤ ယသးလီထီၣ် college ကၠိအဃိသတးန့ၣ် ယဃုကျဲနီၤ ယဃုကျဲ ပှၤတဲနဘၣ်အိၣ်ဒီး GED နီၤ နတဖျိကၠိဖဲအံၤ နလဲၤထီၣ်တန့ၢ်ဘၣ်နီၤ ပှၤတဲဒီဒူၣ်နီၤ တၢ်လၢနသးကလီၤစၢ်န့ၣ်နီၤ ကျဲအါဘိ ဘၣ်ဆၣ်ဒီး ယလဲၤဃုသ့ၣ်ညါ GED နီၤ လဲၤတဘျီဘျီသရၣ်မုၣ်တအိၣ် ခံဘျီဘျီသရၣ်မုၣ်တအိၣ်နီၤ ယအိၣ်ခိးတကဲလၢၤဘၣ်နီၤ ယကၠီထီၣ်ယ certificate တပူၤန့ၣ်နီၤ လၢယဒိးန့ၢ်လၢကီၢ်ပယီၤဒဲကဝီၤအံၤတကးဘၣ်နီၤ ဒီးယလဲၤလၢ college ကၠိ college ကၠိန့ၣ် လၢကီၢ်အမဲရကၤတလဲၤတုၤပူၤနီတဘျီဘၣ်နီၤ ပှၤလဲၤတီထီၣ်ကၠိန့ၣ် ပှၤလဲၤလၢအဝဲန့ၣ် administration office နဖးဖျဲၣ်လဲၤလၢပှၤဂဲၤလိာ်ကွဲ exercise gym ဘၣ်လီၤနီၤ ဟးဖျိးတဂၤလီၤနီၤ ဘူးကဟီၣ်နီၤ ဟးက့ၤမၤတဘၣ်လၢၤဘၣ်နီၤ အဝဲန့ၣ်ယသးပှၢ်မးဒ်န့ၣ်နီၤ ဒီးသုဝဲသးစၢ်သ့ၣ်တဖၣ်န့ၣ်နီၤ သုကပျံၤတၢ်ဖုးတၢ်ထဲလဲၣ်တနီၤနီၤမ့ၢ်နီၤ ယဒိသူၣ်ဒိသးဘၣ်နီၤ ဒီး အဝဲန့ၣ် ဘၣ်ဆၣ်ဒီးယလဲၤနီၤ ယသံကွၢ်ပှၤညီနီၤ ယအဲၣ်ဒိးတီထီၣ် college ကၠိ ဘၣ်လဲၤဖဲလဲၣ် ပှၤက့ၤဆၢက့ၤယၤလၢရူလၢအဝဲန့ၣ် administration office ယလဲၤပှၤတဲယၤ ကလဲၣ်တဲယၤ နတဖျိကၠိလၢအမဲရကၤပူၤဘၣ် ဘၣ်သ့ၣ်သ့ၣ်ဒ်ပတူၢ်လိာ်နၤတသ့ဘၣ် ဘၣ်ဆၣ်ဒီးပကကွၢ်စၢ်ဝါနီၤ နလံာ်လဲၢ်လၢနဟဲကၠီၣ်သ့ၣ်တဖၣ် ယတဲအီၤမ့ၢ် ယထီၣ် high school တဘျုးဘျီလံလၢကီၢ်ပယီၤယိၤ ဒဲကဝီၤပူၤ သုကမၢယထီၣ် high school တုၤလၢယသးနံၣ်အိၣ်ပှဲၤနံၣ်လဲၣ် ယဘၣ်သးထီၣ် college ကၠိ ယတဲအီၤန့ၣ်နီၤ အဃိသတးန့ၣ် သၢသီဝံၤအလီၢ်ခံ အဝဲသ့ၣ်ဆှၢန့ၢ်ယၤ email နီၤ ပတူၢ်လိာ်နၤလၢ college ကၠိလံနီၤ ဘျီဒ်န့ၣ် ယလဲၤဘျီဒ်န့ၣ်နီၤ ယတအိၣ်ဃိဃဲဘၣ် ယတဲမ့ၢ် ပဝဲလၢဟဲလၢဒဲကဝီၤသ့ၣ်တဖၣ်န့ၣ်နီၤ ပဖျိဘၣ်ဆၢကၠိဝံၤလံနီၤ ဒီးပှၤမၢပဟဲထီၣ်ဂ့ၤခဲအံၤအသီတဝီတဝီန့ၣ် ကဲထီၣ်တၢ်ကီတၢ်ခဲ အဃိသတးန့ၣ် ညီနုၢ်ကၠိန့ၣ်နီၤ နမ့ၢ်တဖျိလၢဖဲဖဲအံၤနီၤ နမ့ၢ်တဖျိလၢကီၢ်အမဲရကၤဝဲဒၣ်လဲာ် နမ့ၢ်ဖျိကၠိလၢကီၢ်ပယီၤဂ့ၤနီၤ လၢအဝဲန့ၣ် ဒဲကဝီၤဂ့ၤန့ၣ် အဝဲသ့ၣ်တူၢ်လိာ်ဝဲလီၤ. အဃိသတးန့ၣ် သုဝဲသ့ၣ်တဖၣ်လၢသုမ့ၢ်ဖျဲးဒီးသုမ့ၢ်လဲၤတိဖျိန့ၣ် တဲန့ၢ်ခဲသးလၢပှၤလၢကဟဲလီၢ်ခံအဂီၢ်နီၤ မၤဒီးဒ်န့ၣ် အဃိသတးန့ၣ် ပှၤတူၢ်လိာ်ယၤ ယလဲၤထီၣ်ကၠိန့ၣ် သုဆိကမိၣ်ယမၤလံာ်ဘၣ် ယမၤတဘၣ်ဘၣ်နီၤ ခီသံဘျီဘၣ်ကွဲးလံာ်န့ၣ် က့ၤဟီၣ်လၢကါအိၣ် ဘၣ်ကွဲးမနုၤလဲၣ် သ့ၣ်ညါတနၢ်ပၢၢ်နီတမံၤနီၤ လဲၤဒီးကလၤဝါဒီးတဂၤထီၣ်ဂၤထီၣ်ဒီး ပခီၣ်ဒ့ဖုၣ်ဖုၣ် ပဟါလၢပှၤကျါန့ၣ် ကကအံၤနီၤ အဃိသတးန့ၣ် ယကွဲးလံာ်အခီၣ်ထံးတဘျီန့ၣ် ယန့ၢ်ဒၣ် C နီၤ အညၣ်ကတၢၢ် သရၣ်မုၣ်တဲယၤမ့ၢ်နီၤ တၢ်အံၤန့ၣ် ပှၤကွဲးလံာ် တမ့ၢ်ပှၤတဲတၢ်ဘၣ် နကွဲးဒၣ်ဒ်သိးနတဲအကလဲၣ်နီၤ. အဃိသတးန့ၣ်နီၤ ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ဒီးသူၣ်ဘီၣ်သးစၢ်မ့ၢ်တဒိကနၣ်မ့ၢ်ဂ့ၤ မိၢ်ပၢ်လၢဒိကနၣ်သ့ၣ်တဖၣ်နီၤ သုဟ့ၣ်ဂံၢ်ဟ့ၣ်ဘါဝဲဒၣ် သုဖိနီၤ သု သူၣ်ဘီၣ်သးစၢ်သ့ၣ်တဖၣ်သ့လီၤနီၤ. ထီၣ်စ့ၢ်ကီး college ကၠိနီၤ မၤစ့ၢ်ကီးနီၤ ပပျံၤတၢ်ကိးဂၤဒဲးလီၤ. လၢတၢ်ပျံၤတၢ်ဖုးအဃိန့ၣ် ပမ့ၢ်ပတုာ်န့ၣ် တၢ်မနုၤမးကဲထီၣ်တသ့ဘၣ်နီၤ. အဃိသတးန့ၣ် scholarship program သ့ၣ်အိၣ်ဒီဒူၣ်နီၤ သုမ့ၢ်အဝဲန့ၣ်ဟ့ၣ်တၢ်ဆၢကတီၢ်ဒီးစှၤထီၣ်န့ၣ် အဝဲန့ၣ် တၢ်ပှၤတဂၤမးတကဲ American citizen ဘၣ်နီၤ လၢ Nigeria န့ၢ်ဝဲယဲၢ်ကကွဲၢ်ဘျဲၣ်ညါနီၤ. အဃိသတးန့ၣ် တၢ်ယဲၢ်ကကွဲၢ် ပှၤတဂၤမးမ့ၢ်န့ၢ်ယဲၢ်ကကွဲၢ်ဘျဲၣ်န့ၣ် scholarship စ့လၢကအိၣ်ဒံးဝဲဒၣ်ဒီဒူၣ်န့ၣ် အိၣ်ဝဲဒၣ်န့ၣ်နီၤ လၢသုဂီၢ်န့ၣ်မ့ၢ်နီၤ ယတဲဘူးနီၤ. အဃိသတးန့ၣ် ယအဲၣ်ဒိးထံၣ်ဝဲဒၣ်လၢပှၤကညီသူၣ်ဘီၣ်သးစၢ်သ့ၣ်တဖၣ်နီၤ ကပာ်ဆူၣ်ထီၣ်သးတစဲး မ့ၢ်ပျံၤတၢ်နာ်က့ ပျံၤ ပျံၤစ့ၢ်ကီးနီၤ ဘၣ်ဆၣ်ဒီးပတုာ်တဂ့ၤနီၤ လဲၤလၢတၢ်ပျံၤတၢ်ဖုးတၢ်ကနီၤကစူၢ်အပူၤမ့ၢ်နီၤ မုၢ်တနံၤန့ၣ်နီၤ သုကမၤနၢၤတၢ်နီၤ အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနီၤ. I come from Thailand. I'm Karen. I like you talking. Thank you နီၤ. ပှၤမ့ၢ်မၤဝဲဒၣ်တစဲးန့ၣ် ပဘၣ်မၤခံစဲး ဘၣ်မနုၤဃိလဲၣ် ပှၤဟဲလၢထံဒိၣ်ကီၢ်လဲၢ်နီၤ အါတက့ၢ်ပှၤသ့ၣ်တဖၣ်ကျၢနီၤ ပှၤဟဲလၢ Nigeria Nepal သ့ၣ်မတၤ အါတက့ၢ်တဲကလီၤဘၣ်ဘၣ်စဲးနီၤ ပဝဲပဟဲန့ၣ်နီၤ yes no ဘၣ်န့ၣ် ပတဲဘီဘူးဘီဘူးလီၤမ့ၢ်နီၤ အဃိသတးန့ၣ် အဝဲန့ၣ် ပကဘၣ်ကျဲးစၢးဆူၣ်ဆူၣ်နီၤ. Every day I practice shooting gun. လၢခီၣ်ထံးန့ၣ် ယဝၤကပှ့ၤကျိန့ၣ် ယတအဲၣ်ဘၣ်နီၤ ယတဲအီၤနပှ့ၤပှ့ၤနီၤ ယပှ့ၤဒီးန့ၣ် ယကယၤနခိၣ်သၣ်ဃံ နာ်က့တနံၤညါ ယဆိကမိၣ်ယကလဲၤ တၢ်ကိၢ်ခါအံၤန့ၣ် ယကလဲၤခးလိသးကျိ သ့ၣ်ညါဘၣ်မ့ၢ်နီၤ တၢ်ခံသၢပမ့ၢ်ဘၣ်က့ၤလီၤလၢကီၢ်သူလ့ၤဒီး အစှၤကတၢၢ်ဒုး ကျိဖုၣ်တဂၤတခိၣ်န့ၣ် က့ၤကၠီစ့ၢ်ကီးနီၤ. တၢ်ဘျုးနီၤ အဃိသတးန့ၣ် ဘၣ်ဘျီခီန့ၣ် ပှၤဆိကမိၣ်ဝဲဒၣ်လၢယကျၢအဃိန့ၣ် ယတဲဒၣ် ယကျၢအဃိန့ၣ် ယလီၤသ့သးတမ့ၢ်ဘၣ်နီၤ ပတကျၢဘၣ်နီၤ ဘၣ်ဆၣ်ဒီးပမ့ၢ်တကျၢဒီး ပမ့ၢ်တမၤဒီးနီၤ ပမ့ၢ်အိၣ်ကစုကစုကိးဂၤဒဲးဒီး ပှၤကိးဂၤဒဲးမ့ၢ်အိၣ်ကစုဒီး တၢ်မနုၤမးကဲထီၣ်လိၣ်ထီၣ်သ့ဘၣ်မ့ၢ်ဧါနီၤ မ့ၢ်မၤသ့တစဲးန့ၣ် မၤတစဲး မၤသ့ခံစဲးန့ၣ် မၤခံစဲး အဝဲန့ၣ်ကလုာ်အဂၤသ့ၣ်တဖၣ်မၤဝဲဒ်န့ၣ် အဃိန့ၣ် အကလုာ်လဲၤထီၣ်လဲၤထီၣ်နီၤ ပဝဲပှၤကညီန့ၣ် မၤသ့တစဲး မၤအီၤန့ၣ် ပှၤနံၤအီၤန့ၣ်န့ၣ် ဟဲထီၣ်လၢ YouTube အီၤန့ၣ် ပှၤတဲဆါအီၤန့ၣ် က့ၤမံလီၤခိၣ်ဒိၣ်နီၤ လၢလဲၤလီၤလၢဆီညါယိာ်ထီညါယိာ်အီၤန့ၣ် ဝံၤဖဲန့ၣ်နီၤ. Okay တၢ်ဘျုးဒိၣ်မးနီၤ ပကလဲၤဝဲဒၣ်လၢအဝဲန့ၣ်တၢ်ကစီၣ်ဆူညါတခါနီၤ too late for me နီၤ nothing is too late နီၤ အဝဲန့ၣ်တစဲးခံနီတဘျီဘၣ်နီၤ. Okay ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ လၢအမ့ၢ်ဝဲဒၣ် ကီၢ်ပယီၤထံလီၢ်ကီၢ်ပူၤတၢ်အိၣ်သးတၢ်ကစီၣ်သ့ၣ်တဖၣ်နီၤ. အဃိန့ၣ် အိၣ်ခိးဒိကနၣ်စ့ၢ်ကီးဒၣ်တၢ်ကစီၣ်ဝဲန့ၣ်နီၤ တဘၣ်သးပ့ၤနီၣ် subscribe ဝဲဒၣ် Daily Karen News Channel တဂ့ၤနီၤ. သုမ့ၢ်ကဲဝဲဒၣ်ပှၤလၢအကွၢ်ဝဲဒၣ်ဆိကတၢၢ်တဘျီနီၤ မ့ၢ်ဝဲဒၣ်သုတၢ် support ယၤဒီးဟ့ၣ်ဂံၢ်ဟ့ၣ်ဘါယၤနီၤ. အံၤစ့ၢ်ကီး thumbs up ကွဲးလီၤစ့ၢ်ကီးဒၣ် comment တဖၣ် ဒီးအိၣ်ခိးဒိကနၣ်တၢ်ကစီၣ်ဆူညါတခါန့ၣ်တက့ၢ်.